လၢဂ့ၤနံၤလၢဂ့ၤ ကိးဂၤဒဲးနီၤ ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလီၤသကိးပသး လၢကစၢ်ယွၤကလုၢ်ကထါ တၢ်မ့ၢ်တၢ်တီ အဂ့ၢ်ဒ်လဲၣ် ကစၢ်ယွၤတၢ်ဟ့ၣ်ဂံၢ် ကစၢ်ယွၤကလုၢ်ကထါ တၢ်မ့ၢ်တၢ်တီ ဖဲပသးမူဒံးဆၢကတီၢ်န့ၣ် ပဘၣ်တဲတၢ်မ့ၢ်တၢ်တီ ပမၤကစၢ်ယွၤတၢ်မၤတမ့ၢ်လၢပကစၢ်တၢ်ဘၣ်သးဘၣ်, ဘၣ်မ့ၢ်လၢကစၢ်ယွၤတၢ်ဘၣ်သး, အၤမ့ၣ်. အဃိန့ၣ် အလီၢ်အိၣ်လၢပကဘၣ် ကစၢ်ယွၤဟ့ၣ်ပှၤတၢ်သါသ့ၣ်တဖၣ် ပကဘၣ်လီၤက့ၤအပှ့ၤလၢ ပကဘၣ်တဲတၢ်မ့ၢ်တၢ်တီ မ့ၢ်တၢ်လၢအရ့ဒိၣ်မးလီၤ. ပစံးဘျုးဘၣ်ပၢ်ကစၢ်ယွၤ, ပစံးဘျုးဘၣ်သးစီဆှံကစၢ်, ဖိခွါကစၢ်, သးစီဆှံကစၢ် ပဟ့ၣ်လၤဟ့ၣ်ကပီၤလၢတၢ်ခဲလၢာ်ပူၤလီၤ. ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါတဲနၢ်ပၢၢ် share သကိးသးဘၣ်ဃးဒီး ယိၤဟၣ်ဆၢဒိၣ် 9 နီၤ, ယိၤဟၣ်ဆၢဒိၣ် 9 ဆၢဖိ 1 န့ၣ် ဒီးလဲၤပူၤကွံာ်ဝဲဖၢမုၢ်ဒီးထံၣ်ပှၤမဲာ်ဘျီၣ်လၢအအိၣ်ဖျဲၣ်တဂၤလီၤ. ဒီးအပျဲၢ်အဘီၣ်သံကွၢ်အီၤ စံးဝဲဒၣ်, ရၤဘံဧၢ, တဲဝဲ, မ့ၢ်မတၤမၤတၢ်ဒဲးဘးလၢပှၤတဂၤအံၤအိၣ်ဖျဲၣ်ထီၣ်အမဲာ်ဘျီၣ်လဲၣ်, တဲဝဲ. မ့ၢ်ပှၤတဂၤအံၤမ့ၢ်အမိၢ်အပၢ်လဲၣ်, တဲဝဲ. မ့ၢ်ပှၤ ယ့ၣ်ၡူးစံးဆၢဝဲဒၣ်, တဲဝဲနီၤ, အဝဲဒၣ်မ့ၢ်ဂ့ၤ, အမိၢ်အပၢ်မ့ၢ်ဂ့ၤ, တမၤဘၣ်တၢ်ဒဲးဘးဘၣ်. မ့ၢ်ဒ်သိးယွၤအတၢ်မၤကအိၣ်ဖျါထီၣ်လၢအလိၤလီၤ. အၤမ့ၣ်. ဒီးပထံၣ်ဘၣ်ဝဲ မ့ၢ်ဒ်သိးကစၢ်ယွၤ အလၤကပီၤကအိၣ်ဖျါထီၣ်လၢပှၤမဲာ်ဘျီၣ်တဂၤအလိၤလီၤ. ဒီးပထံၣ်ဘၣ်ဒီးဖဲလၢအဆၢဖိ ယိၤဟၣ်ဆၢဒိၣ် 9 အဆၢဖိ 39 န့ၣ် ယ့ၣ်ၡူးစံးဝဲဒၣ်, ပှၤလၢအတထံၣ်ဘၣ်တၢ်တဖၣ်န့ၣ် ဒ်သိးအကထံၣ်ထီၣ်ထံၣ်တၢ်, ဒီးပှၤလၢအထံၣ်တၢ်တဖၣ်န့ၣ် ဒ်သိးအမဲာ်ကဘျီၣ်ဒီး ယဟဲဆူဟီၣ်ခိၣ်အံၤ တဲဝဲ, လၢတၢ်စံၣ်ညီၣ်အဂီၢ်လီၤ. ပှၤဖၤရံၤၡဲလၢအအိၣ်ဒီးအီၤတနီၤနီၤနၢ်ဟူဝဲဒီးစံးဘၣ်အီၤ တဲဝဲ, ပဝဲဒၣ်အံၤ ပမဲာ်ဘျီၣ်စ့ၢ်ကီးဧါ. ယ့ၣ်ၡူးစံးအီၤ, မ့ၢ်, ယ့ၣ်ၡူးစံးအီၤ, သုမဲာ်မ့ၢ်ဘျီၣ်ဒီး သုတၢ်ဒဲးဘးတအိၣ်ဘၣ်, တဲဝဲ, သုမဲာ်မ့ၢ်ဘျီၣ်ဒီး သုတၢ်ဒဲးဘးတအိၣ်ဘၣ်. မ့မ့ၢ်ခဲကနံၣ်အံၤ သုစံးလၢသုထံၣ်တၢ် မၤသးဒ်န့ၣ်ဒီး သုတၢ်ဒဲးဘးအိၣ်ဒၣ်တၢ်လီၤ. အဝဲအံၤ ပထံၣ်ဘၣ်တၢ်ကတိၤအံၤန့ၣ် ဖၤရံၤၡဲဖဲန့ၣ် ပှၤယူဒၤဖိ ဖဲပကထံၣ်ဘၣ်ဖဲအဆၢဖိ 18 န့ၣ် ပှၤယူဒၤဖိဂ့ၢ် မၤတံာ်တာ်ပှၤမဲာ်ဘျီၣ်တဂၤလီၤ. ကစၢ်ယ့ၣ်ၡူးခရံာ်အိးထီၣ်အမဲာ်န့ၣ် ဒ်န့ၣ်ဒီး အဝဲအိးထီၣ်အနီၢ်သးမဲာ်, အိးထီၣ်အမဲာ်ယဲ, အိးထီၣ်အနီၢ်သးမဲာ်ယဲနီၤ. ဖဲဖၤရံၤၡဲသ့ၣ်တဖၣ်အံၤ မၤတံာ်တာ်ကစၢ်ယ့ၣ်ၡူးခရံာ်, ယံာ်ညါကစၢ်ယ့ၣ်ၡူးခရံာ်အမျိုးမျိုး, ဒီးဖးဝဲဒီတစဲးကယီကယီန့ၣ်နီၤ, ဒီးမၤတံာ်တာ်ဝဲ ကစၢ်ယ့ၣ်ၡူးခရံာ်တဲအီၤ, သုမဲာ်ထံၣ်တၢ်, သုမဲာ်ထံၣ်တၢ်ဒီးဘၣ်ဆၣ်သနာ်က့ သုတၢ်ဒဲးဘးအိၣ်ဒၣ်တၢ်လီၤ. မ့မ့ၢ်ခဲကနံၣ် သုစံးလၢသုထံၣ်တၢ် မၤသးဒ်န့ၣ်ဒီး သုတၢ်ဒဲးဘးအိၣ်ဒၣ်တၢ်လီၤ. ဖၤရံၤၡဲဝဲန့ၣ် မ့ၢ်ဒၣ်ဖၤရံၤၡဲကဲဝဲဒၣ် spirit, ကစၢ်ယ့ၣ်ၡူးခရံာ် religious spirit မး, အဝဲန့ၣ် ပကဘၣ်နၢ်ပၢၢ်တၢ်ဝဲန့ၣ် အနီၢ်သးတမဲာ်အိးထီၣ်ဘၣ်. ပှၤယူဒၤဖိသ့ၣ်တဖၣ်ဂ့ၢ် အနီၢ်သးတမဲာ်တအိးထီၣ်ဘၣ်, စံးစ့ကစၢ်ယ့ၣ်ၡူးခရံာ်လဲၤလိၤအံၤလီၤ. အဝဲန့ၣ် ယူဒၤ spirit, religious spirit လၢမုၢ်မဆါတနံၤညါ မ့ၢ်နဲစ့ၢ်ကီးနထံၣ်ထီၣ်တၢ်လံဧါ. အဃိန့ၣ် တၢ်မၤသးလၢတၢ်ဝဲအံၤန့ၣ် အမဲာ်သၣ်ချံထံၣ်တၢ် ဘၣ်ဆၣ်သနာ်က့ အနီၢ်သးမဲာ်သၣ်ချံတကၠီၣ်ထီၣ်ဘၣ်, တထံၣ်တၢ်ဘၣ်. ဒ်သိးကအိးထီၣ်အဂီၢ်န့ၣ် ကဘၣ်အိၣ်ဖျဲၣ်ခံစုတစုအနီၢ်, ဘၣ်အိၣ်ဖျဲၣ်လၢသး, တၢ်အိၣ်ဖျဲၣ်လၢသးန့ၣ်ဧါ. အဃိန့ၣ် ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်သု, နမ့ၢ်တထံၣ်ထီၣ်တၢ်လံဧါ, နမ့ၢ်တထံၣ်ထီၣ်တၢ်ဘၣ်န့ၣ် နတၢ်ဒဲးဘးအိၣ်လီၤ. နမ့ၢ်တသ့ၣ်ညါတၢ်မ့ၢ်တၢ်တီလၢကစၢ်ယွၤတဲနၤ, ကစၢ်ယွၤကလုၢ်ကထါသ့ၣ်တဖၣ်အံၤ နဖးနမ့ၢ်တၢ်လီၣ်ဖျါမ့ၢ်တအိၣ်ဘၣ်န့ၣ်, မ့ၢ်နဖးအီၤတယိယိ တၢ်လီၣ်ဖျါဘၣ်ဝဲန့ၣ် နီၢ်သးမဲာ်တကၠီၣ်ထီၣ်ဒံးဘၣ်, နီၢ်သးမဲာ်တအိးထီၣ်ဒံးဘၣ်. အဃိန့ၣ် အလီၢ်အိၣ်လၢ နကသ့ၣ်ညါလံာ်စီဆှံန့ၣ် ကစၢ်ယ့ၣ်ၡူးခရံာ်မၢလီၤဝဲဒၣ် ဟးဆှဲးပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်န့ၣ် အလုၢ်တၢ်ဒိၣ်တနီၤ, သ့လံာ်တၢ်သိၣ်တၢ်သီ, ပှၤသ့လံာ်မ့ၢ်တဲလၢမုၢ်မဆါန့ၣ် ခဲခါ ပကတဲဝဲဒ်လဲၣ်, တၢ်ကူၣ်ဘၣ်ကူၣ်သ့ spirit နီၤ, ပှၤသ့ၣ်တဖၣ်န့ၣ် ကွၢ်တၢ်အိၣ်ဖျါလီၤ. ကစၢ်ယွၤတမ့ၢ်ဒံးဘၣ်. ကစၢ်ယွၤန့ၣ် အဟဲအိးထီၣ်ဝဲပှၤမဲာ်တဘျီၣ်တဂၤ အမဲာ်သၣ်ချံန့ၣ် လၢကစၢ်ယွၤလၤကပီၤအဂီၢ်တကးဒံးဘၣ် ပှၤဖၤရံၤၡဲသ့ၣ်တဖၣ်ထံၣ်တၢ် အဝဲသ့ၣ်တၢ်ကမၣ်အိၣ်, ဒ်မုၢ်မဆါတနံၤညါ ပဝဲဒၣ်ပပှၤကလုာ်သ့ၣ်တဖၣ်န့ၣ် ထံၣ်တၢ်တသ့ၣ်ညါတၢ်မ့ၢ်တၢ်တီဘၣ်. ဘၣ်မနုၤဃိယတဲတထံၣ်ဧါ, ခီဖျိလၢ religious spirit အိၣ်လၢအပူၤအဃိန့ၣ်, နမၤကစၢ်ယွၤတၢ်မၤန့ၣ် တနအိၣ်ဒီးတၢ်ဒူၣ်တၢ်ဆၢ, နတတူၢ်လိာ်ပှၤဂၤဘၣ်, နတတူၢ်လိာ်ပှၤလၢကစၢ်ယွၤသူဝဲဘၣ်, မ့ၢ် religious spirit အိၣ်လၢနပူၤန့ၣ်လီၤ. အဝဲန့ၣ် ပလီၢ်သးအဝဲန့ၣ်, မုၢ်တနံၤန့ၣ် ကစၢ်ယွၤ ပဝဲဒၣ်ကိးဂၤဒဲးန့ၣ် ပမ့ၢ်ဒၣ်တၢ်ဒ်သိးသိးလီၤ. ကစၢ်ယွၤန့ၣ် တအိၣ်ဒီးတၢ်ဒူၣ်တၢ်ဆၢဘၣ်. ကစၢ်ယွၤတကွၢ်ဝဲလၢ နမ့ၢ်တၢ်ဒ်န့ၣ်ဒ်န့ၣ်ဘၣ်. ပှၤကိးဂၤဒဲးန့ၣ် ဒ်သိးသိးလီၤ ကစၢ်ယွၤတဲဝဲဒၣ်. လံာ်စီဆှံတဲဝဲ ပှၤလၢအဆိကမိၣ်လီၤသးလၢအမ့ၢ်တၢ်န့ၣ် အတမ့ၢ်တၢ်နီတမံၤဘၣ်. လံာ်စီဆှံတဲ အတမၤအါထီၣ်တၢ်နီတမံၤက့ဘၣ်. အဃိန့ၣ် အလီၢ်အိၣ်လၢပကဘၣ်ပာ်သူၣ်ပာ်သးလီၤ. အဃိန့ၣ် တဲလၢပမၤကစၢ်ယွၤတၢ်မၤ ပတတူၢ်လိာ်တၢ်မ့ၢ်တၢ်တီဘၣ်. တၢ်ဝဲန့ၣ်ကမၣ်ဖးဒိၣ်လံ. ပှၤလၢအလၢပှဲၤဒီးသးစီဆှံဂၤန့ၣ် စီၤပ့းတရူးတဲ ပှၤတြီထံကသ့ဧါ, ပှၤတြီမနုၤကသ့ဧါ. နမ့ၢ်လၢပှဲၤဒီးသးစီဆှံ နတြီထံသ့ဘၣ်. နတြီထံတန့ၢ်ဘၣ်, နတြီသးစီဆှံတန့ၢ်ဘၣ်. နတြီကစၢ်ယွၤဟ့ၣ်အီၤခွဲး, ပှၤလၢအလၢပှဲၤကစၢ်ယွၤဟ့ၣ်အီၤခွဲး, တၢ်ဟ့ၣ်ဟဲခီဖျိလၢယွၤ တမ့ၢ်ဟဲခီဖျိလၢပှၤကညီဘၣ်. စီၤပီလူးဒၣ်လဲာ်တၢ်ဟ့ၣ်ဟဲခီဖျိလၢယွၤတၢ်ရဲလီၤ. အဃိန့ၣ် အခဲမုၢ်မဆါတနံၤညါ အဝဲသ့ၣ်တမ့ၢ်ဘၣ်, အတတူၢ်လိာ်ကစၢ်ယ့ၣ်ၡူးခရံာ်လၢအတၢ်အိၣ်မူအဘၣ်. အအိၣ်ဒံးဒၣ်လၢလုၢ်လၢ် religious spirit လီၤ. မၤတၢ်လၢအပူၤတၢ်ခံးသူဆိကမိၣ်, ဒ်ကစၢ်ယ့ၣ်ၡူးခရံာ်တဲဝဲ ပှၤဖၤရံၤၡဲသ့ၣ်တဖၣ်အထံၣ်တၢ် အတၢ်ဒဲးဘးအိၣ်ဒၣ်တၢ်လီၤ. အတဲဒီးပှၤယူဒၤဖိသ့ၣ်တဖၣ်အထံၣ်တၢ် အတၢ်ဒဲးဘးအိၣ်ဒၣ်တၢ်လီၤ. အတသ့ၣ်ညါတဲအအိၣ်အမၤကစၢ်ယွၤတၢ်မၤဂ့ၤ, ဟးယံာ်တၢ်ညါ, ဟးသံကွၢ်တၢ်ညါ လုၢ်လၢ် religious spirit မ့ၢ်ပှၤလၢအမၤသံကစၢ်ယ့ၣ်ၡူးခရံာ်လီၤ. Religious spirit သ့ၣ်တဖၣ်န့ၣ် အဝဲသ့ၣ်အိၣ်တၢ်ဒူၣ်တၢ်ဆၢကွၢ်ဝဲပှၤတဂၤ လၢအဖီခိၣ်အပီၤယၤလီၤ, ဆၢတဲာ်ဝဲအတၢ်အိၣ်မူ တဟ့ၣ်ဝဲတၢ်ခွဲးတၢ်ယာ်က့ဘၣ် ဘျီဒ်န့ၣ်အသိး တတူၢ်လိာ်ဝဲဒၣ်လၢတၢ်လၢအတဲသ့ၣ်တဖၣ် အဝဲသ့ၣ်တဖၣ်န့ၣ် အမဲာ်သၣ်ချံထံၣ်တၢ် အနီၢ်သးတထံၣ်တၢ်ဒံးဘၣ်. ခီဖျိန့ၣ် နမ့ၢ်အဲၣ်ဒိးလၢနနီၢ်သးထံၣ်တၢ်န့ၣ် ဟဲက့ၤလၢကစၢ်ယ့ၣ်ၡူးခရံာ်အအိၣ် ပီၢ်ယၢ်လီၤက့ၤနသး. 1 ယိၤဟၣ်ဆၢဒိၣ် 5 ဆၢဖိ 1 န့ၣ်တဲဝဲဒၣ် နဘၣ်ပီၢ်ယၢ်လီၤက့ၤနသး ဘျီနကအိၣ်ဖျဲၣ်ထီၣ်လၢယွၤ နကမ့ၢ်တၢ်မနုၤမနုၤ နဘၣ်ပီၢ်ယၢ်လီၤက့ၤသးလီၤ. အလီၢ်အိၣ်လၢနကဘၣ်ပီၢ်ယၢ်ဒ်သိးနီၢ်သးအမဲာ်သၣ်ချံကအိးထီၣ်န့ၣ် ကစၢ်ယွၤကမၤစၢၤနၤ, သးစီဆှံကမၤစၢၤနၤ. အဃိန့ၣ် အလီၢ်အိၣ်လၢပဝဲဒၣ်ကိးဒံးနီၢ်ဂၤဒဲး လၢပတထံၣ်ထီၣ်တၢ်သ့ၣ်တဖၣ်န့ၣ် ဘၣ်မနုၤဃိယတဲဒ်လဲၣ်, ကစၢ်ယ့ၣ်ၡူးခရံာ်အပူၤန့ၣ် အိၣ်ဒီးတၢ်သူၣ်မံသးမုာ် တၢ်သူၣ်ခုသးခု, ကစၢ်ယ့ၣ်ၡူးခရံာ်အပူၤန့ၣ် နမ့ၢ်တပလၢၢ်ဘၣ် နမ့ၢ်တဒိးန့ၢ်ဘၣ်လၢနနီၢ်ကစၢ်ဘၣ်န့ၣ် ကစၢ်ယ့ၣ်ၡူးခရံာ်တအိၣ်လၢနပူၤဘၣ်. ကစၢ်ယ့ၣ်ၡူးခရံာ် နမ့ၢ်ဒိးန့ၢ်ကစၢ်ယ့ၣ်ၡူးခရံာ်တၢ်ပနီၣ်သ့ၣ်တဖၣ် နကသးဝံၣ်သးစဲးကစၢ်ယ့ၣ်ၡူးခရံာ်အကလုၢ်ကထါ, နကအီၣ်ကစၢ်ယ့ၣ်ၡူးခရံာ်အညၣ်ကိးမုၢ်နံၤ, နကအီအသွံၣ်ကိးမုၢ်နံၤလီၤ. ဘျီနကဒိးန့ၢ်တၢ်သူၣ်မံသးမုာ်, ကစၢ်ယ့ၣ်ၡူးခရံာ်အပူၤန့ၣ် အိၣ်ဒီးတၢ်သူၣ်မံသးမုာ် တၢ်သူၣ်ခုသးခု, peace နီၤ, joy တၢ်သ့ၣ်တဖၣ်န့ၣ် နမ့ၢ်တဒိးန့ၢ်ဘၣ်လၢနတၢ်အိၣ်မူ နမ့ၢ်တပလၢၢ်ဘၣ် နမ့ၢ်တဒိးန့ၢ်ဘၣ်န့ၣ် နအိၣ်ဒံးလၢတၢ်ခံးသူဆိကမိၣ်ကျါ, နအိၣ်ဒံးလၢ religious spirit လီၤ. ယဟဲထီၣ်လၢ religious spirit လီၤ, ယသ့ၣ်ညါတၢ်သ့ၣ်တဖၣ်အဃိန့ၣ် တမ့ၢ်လၢယတဲဆူးတဲဆါသုဘၣ်, ခီဖျိလၢကစၢ်ယ့ၣ်ၡူးခရံာ်အဘျုးအဖှိၣ်ခဲလၢာ်လီၤ. တမ့ၢ်လၢယတၢ်ဂ့ၤတၢ်ဝါအဃိဘၣ်, ခီဖျိလၢကစၢ်ယွၤအလၤကပီၤအဂီၢ် ကစၢ်ယွၤဟ့ၣ်ယၤအဃိလီၤ. အဃိန့ၣ် ယနာ်သပှၢ်တၢၢ်လၢ အဝဲကဲဝဲတၢ်မၤလိဖးဒိၣ်ကံ, ဘၣ်ဆၣ်ဒီးပသ့ၣ်ညါလၢပှၤတၢ်ဒဲးဘးဖိန့ၣ် ယွၤတဒိကနၣ်ဘၣ်ဝဲဘၣ်. ဖဲအဆၢဖိ 31 န့ၣ် မ့မ့ၢ်ပှၤလၢအယူးယီၣ်ယွၤ ဒီးမၤဝဲဖဲယွၤအသးတဂၤဂၤန့ၣ် တဂၤန့ၣ် ယွၤဒိကနၣ်အကလုၢ်လီၤ. တၢ်အိးထီၣ်ပှၤအိၣ်ဖျဲၣ်အမဲာ်တဂၤ အမဲာ်န့ၣ်လၢဟီၣ်ခိၣ်ခီၣ်ထံးလံၤလံၤ, ပှၤတနၢ်ဟူဘၣ်နီတခီၣ်ဘၣ် တဲဝဲဒၣ်. ပသ့ၣ်ညါလၢပှၤမၤတၢ် ပှၤလၢအဝဲန့ၣ်မ့ၢ်အမၤတၢ်ဒဲးဘးန့ၣ် ယွၤတဒိကနၣ်အီၤဘၣ်, ယွၤတဒိကနၣ်ဘၣ်အီၤဘၣ်. အဃိန့ၣ် ကစၢ်ယွၤကလုၢ်ကထါတဲဝဲ ပှၤသ့ၣ်တဖၣ်ယူးယီၣ်လၢအပျုၤအသးယံၤဒီးယွၤ, ယွၤမ့ၢ်သူၣ်မ့ၢ်သးဒီပုၢ်ဝဲၢ်, ပှၤလၢအဘူၣ်ထီၣ်ဘါထီၣ်ဘါဒံးဘၣ် ယွၤအသူၣ်အသးမ့ၢ်ဟဲနုာ်လၢ နကဘူၣ်ထီၣ်ဘါထီၣ်လၢသူၣ်လၢသးလၢဝိညာဉ် ယွၤအသးနကဝိညာဉ် ဝိညာဉ် God spirit, spirit, spirit နကဘါထီၣ်ကိးမုၢ်နံၤလီၤ ကိးမုၢ်နၤလီၤ အအိၣ်လၢနပူၤန့ၣ်, တၢ်ဝဲန့ၣ် နပလၢၢ်ဘၣ်လဲၣ် ကစၢ်ယ့ၣ်ၡူးခရံာ်ပူၤန့ၣ် တၢ်သ့ၣ်တဖၣ် တၢ်ပနီၣ်သ့ၣ်တဖၣ်န့ၣ်အိၣ်, အဃိန့ၣ် နမ့ၢ်တပလၢၢ်ဘၣ်တၢ်သ့ၣ်တဖၣ်န့ၣ်ဘၣ် တၢ်သ့ၣ်တဖၣ် တၢ်ပနီၣ်သ့ၣ်တဖၣ်မၤတၢ်လၢနပူၤသ့ၣ်တဖၣ်န့ၣ်, အဝဲန့ၣ် ယွၤမ့ၢ်သူၣ်မ့ၢ်သး နနီၢ်သးန့ၣ်အိၣ်ဒံးလၢ နီၢ်သးသံတ့ၢ်လီၤ နနီၢ်သးတမူထီၣ်ဘၣ်, အလီၢ်အိၣ်လၢနကသ့ၣ်ညါ အဃိန့ၣ် ပကထံၣ်ဘၣ်လၢစံးထီၣ်ပတြၢၤဆၢဒိၣ် 66 န့ၣ် တဲဝဲ ဆၢဖိ 18 န့ၣ်, ပမ့ၢ်ပာ်ကဲတၢ်အၢလၢပသးကံၢ်ပူၤဒီး ယွၤတဒိကနၣ်ဘၣ်ပှၤဘၣ်. အဃိန့ၣ် ပမ့ၢ်ပာ်ကဲတၢ်အၢလၢပသးကံၢ်ပူၤ, ဒီပုၢ်ဝဲၢ်, နမ့ၢ်ပာ်ကဲတၢ်အၢ အိ ဟါလ့လူယၤ စံးထီၣ်ပတြၢၤယွၤ အိ ဟါလ့လူယၤ ဘါထီၣ်ယွၤ, ဒ် နဃ့တၢ်ဂ့ၤကစၢ်ယွၤ, မ့ၢ်ပာ်ကဲတၢ်အၢလၢယွၤတဒိကနၣ်ဘၣ်နၤဘၣ်. အဃိန့ၣ် တၢခံသၢန့ၣ် နကဘၣ်ပီၢ်ယၢ်လီၤက့ၤနသးလီၤ, လၢနသးဒီဖျၢၣ်, တမ့ၢ်တၢ်ပီၢ်ယၢ်လၢထးခိၣ်ဘၣ်. ဘၣ်မနုၤဃိလဲၣ်, နအိၣ်ဒံးလၢတၢ်ခံးဆူစိကမီၤ religious spirit လီၤ. တၢ်မၤလံာ်စီဆှံဝဲအကွဲးဝဲ religious spirit ဒီး ကစၢ်ယ့ၣ်ၡူးခရံာ်တၢ်ကမ့ၢ်တၢ်ကပီၤလီၤ. အဝဲန့ၣ် God spirit ကစၢ်ယ့ၣ်ၡူး Holy Spirit. အဃိန့ၣ် religious spirit န့ၣ် အိၣ်ဒီးတၢ်ဒူတၢ်ဆၢ နကဘၣ်မ့ၢ်တၢ်ဒ်အံၤဒ်အံၤ ဒ်နံၤဒ်နံၤန့ၣ်ဘၣ် နမၤကစၢ်ယွၤတၢ်မၤ ကစၢ်ယ့ၣ်ၡူးခရံာ်တပာ်ပနီၣ်ဒ်န့ၣ်ဘၣ်. ပထံၣ်ဘၣ်စၤမရံမုၣ်ဖိအတၢ်အိၣ်မူဒၣ်လဲာ်, အိၣ်လၢ ပှၤယူဒၤဖိဒီးပှၤစၤမရံမုၣ်ဖိန့ၣ် တအီၣ်ဃုာ်ထံဘၣ်တဲဝဲ, တမၤဃုာ်သကိးတၢ်ဘၣ်, တအီၣ်ဃုာ်တၢ်ဘၣ်, အဝဲအိၣ်လၢ religious spirit. တုၤမ့ၢ်ကစၢ်ယ့ၣ်ၡူးခရံာ်ဟ့ၣ်အီၤ သးစီဆှံထံမိၢ်လီၤလၢခံန့ၣ် ဘူၣ်ထီၣ်ဘါထီၣ်လၢသူၣ်လၢသးလၢတၢ်မ့ၢ်တၢ်တီ. အဝဲန့ၣ် ဖဲတသ့ၣ်ညါကစၢ်ယွၤအခါဘၣ်န့ၣ် အမ့ၢ်ပှၤကညီတဂၤလၢအိၣ်လၢ religious spirit လီၤ. အမ့ၢ်ပှၤလၢတဂ့ၤနီတစိၤဘၣ်လီၤ. အမ့ၢ်ပှၤလၢဃဲသဲမုၣ်တဂၤလီၤ. အဝဲအိၣ်ယီၢ်ဆၢမၤပှဲၤသးဒီးတၢ်ကလုာ်ကလိၤလီၤ. အဃိန့ၣ် တုၤမ့ၢ်အထံၣ်ကစၢ်ယ့ၣ်ၡူးခရံာ်လၢခံလီၤ ဘူၣ်ထီၣ်ဘါထီၣ်ယွၤ က့ၤတဲဟူထီၣ်ဝ့ၢ်ဒီဖျၢၣ်. အဃိန့ၣ် တုၤမ့ၢ်အတိၢ်ကီၢ်ဒီးကစၢ်ယ့ၣ်ၡူးခရံာ်လၢအတၢ်အိၣ်မူပူၤလီၤန့ၣ် religious spirit ခါန့ၣ် ဟါမၢ်ကၠီန့ၣ် က့ၤဘူၣ်ထီၣ်ဘါထီၣ် တမ့ၢ်လၢယရူၤၡလ့ၣ်လၢၤဘၣ်, တမ့ၢ်လၢတၢ်ပာ်ပနီၣ်လၢၤဘၣ်. ဘူၣ်ထီၣ်ဘါယွၤ အိၣ်ဖဲတပူၤလၢ်လၢ်ဒ်စီၤဒၤဝံးအသိး ဘူၣ်ထီၣ်ဘါထီၣ်ယွၤလၢသူၣ်လၢသးလၢတၢ်မ့ၢ်တၢ်တီ ကိးဆၢကိးကတီၢ်လၢတၢ်ကစၢၢ်ကျိၤစၢၢ်ကျါလၢကိးမုၢ်နံၤဒီးသိကျါ enjoy ဝဲဒ်န့ၣ်လီၤ. အဃိန့ၣ် religious spirit မၤသံကစၢ်ယ့ၣ်ၡူးခရံာ်လၢ ကစၢ်ယ့ၣ်ၡူးခရံာ်အစိၤ, ဒီးလၢမုၢ်မဆါတနံၤညါ နမ့ၢ်တတူၢ်လိာ်တၢ်မ့ၢ်တၢ်တီလၢယတဲနၤဘၣ်န့ၣ် နမ့ၢ်ပှၤတဂၤလၢအိၣ်တၢ်ဒူၣ်တၢ်ဆၢန့ၣ် နမၤသံကစၢ်ယ့ၣ်ၡူးခရံာ်လီၤ. အဝဲန့ၣ် တၢ်လၢနမၤသံကစၢ်ယ့ၣ်ၡူးခရံာ် နမ့ၢ်နတၢ်ဟူးတၢ်ဂဲၤ နမူယၤမၤယၤ နတၢ်မၤသ့ၣ်တဖၣ်န့ၣ် ပျးထီၣ်ဝဲတၢ်အခီပညီခဲလၢာ်လီၤ. အဃိန့ၣ် ယအဲၣ်ဒိး အဝဲန့ၣ်နအိၣ်ဒံးလၢပှၤ နတၢ်ကမၣ် နတၢ်ဒဲးဘးအိၣ်လီၤ. သုတၢ်ဒဲးဘးအိၣ်ဒၣ်တၢ်လီၤ. ကစၢ်ယ့ၣ်ၡူးခရံာ်တဲပှၤဖၤရံၤၡဲသ့ၣ်တဖၣ် ဘာသာရေး spirit မ့ၢ်တၢ်လၢအလီၤပျံၤဒိၣ်မး ဒီပုၢ်ဝဲၢ်, အတဆှၢနၤလၢတၢ်အုၣ်က့ၤခီၣ်က့ၤဘၣ်. ဆိကမိၣ်ဝဲဒၣ်ဒ်သိး ကစၢ်ဖိသၣ်အသိး နကတုၤလၢမူခိၣ်ဘီမုၢ် နာ်အီၤတၢ်ဒ်ကစၢ်ယ့ၣ်ၡူးခရံာ်တဲနၤအသိး, တဘၣ်အိၣ်ဒီးတၢ်ဒူၣ်တၢ်ဆၢလၢနတၢ်အိၣ်မူပူၤတဂ့ၤ နမၤကစၢ်ယွၤတၢ်. ဘၣ်မနုၤဃိလဲၣ်, ဒ်နတၢ်ဟူးတၢ်ဂဲၤနမၤတၢ်သ့ၣ်တဖၣ်န့ၣ် အပာ်ဖျါထီၣ်ဝဲတၢ်ခဲလၢာ်လီၤ. နအိၣ်လၢ ဘာသာရေး spirit ဧါ, နအိၣ်လၢကစၢ်ယ့ၣ်ၡူးခရံာ်ပူၤဧါ. တၢ်လၢပှၤကစၢ်ယ့ၣ်ၡူးခရံာ်ပူၤန့ၣ် နမ့ၢ်ပှၤယူဒၤဖိဧါ, ထံၣ်လံာ်စီဆှံတဲဝဲကလးတံၢ်တနမ့ၢ်ပှၤယူဒၤဖိဧါ, ပှၤပိာ်မုၣ်အပိာ်ခွါတအိၣ်, ပှၤယူဒၤဖိ ပှၤကစၢ်ယ့ၣ်ၡူးခရံာ်မ့ၢ်တၢ်တမံၤဃီလီၤ. အဃိန့ၣ် ကစၢ်ယ့ၣ်ၡူးခရံာ်တဲ ယမ့ၢ်ကျဲဒီးတၢ်မ့ၢ်တၢ်တီတၢ်, မ့တမ့ၢ်ဘၣ်လၢယၤဘၣ်ဒီး ပှၤလဲၤဆူပၢ်အိၣ်တသ့နီတဂၤဘၣ်. I am the way, the truth, the life. No man come to the Father but by me. He is the way, he is the truth. ကစၢ်ယ့ၣ်ၡူးခရံာ်မ့ၢ်တၢ်မ့ၢ်တၢ်တီ, ကစၢ်ယ့ၣ်ၡူးခရံာ်မ့ၢ်ကျဲအဃိန့ၣ်, ဟဲက့ၤလၢကစၢ်ယ့ၣ်ၡူးခရံာ် ပီၢ်ယၢ်လီၤက့ၤသးနီၢ်နီၢ်, ဟဲက့ၤလၢကစၢ်ယ့ၣ်ၡူးခရံာ်အိၣ်, ဒီးကအိးထီၣ်နမဲာ်သၣ်ချံ, ဒီးနကဒိးန့ၢ်တၢ်မ့ၢ်တၢ်တီ, နကထံၣ်က့ၤတၢ်ကပီၤ, ကစၢ်ယွၤကအိးထီၣ်ဝဲဒၣ်နမဲာ်သၣ်ချံ, ဒီးနကဒိးန့ၢ်တၢ်မ့ၢ်တၢ်တီန့ၣ်မ့ၢ်တၢ် ဟ့ၣ်သဆၣ်ထီၣ်နခံလီၤ. မ်ကစၢ်ယွၤကဆိၣ်ဂ့ၤတၢ်ဆိၣ်ဂ့ၤပဝဲကိးဒံနီၢ်ဂၤဒဲးတက့ၢ်. တၢ်ဘျုး, ဆိၣ်ဂ့ၤ.